မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါ January ထီၣ် 5 သီ 2022 ဒီးပကမၤလိသကိးလံာ်ယိၤဟၣ်အဆၢဒိၣ် 5 အဆၢဖိ 1 ပတုၤလၢ 47 န့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. အဂ့ၢ်ဒ်အံၤ, နအံးထွဲကွၢ်ထွဲပှၤ, နပၢနဆှၢပှၤ, နဆိၣ်ဂ့ၤပှၤ လၢနံၣ်သီလါသီအပူၤအံၤအဃိသတးဒီးတၢ်ဘျုးလီၤ. ပဒိးန့ၢ်ဘၣ်ဟံၣ်ဖိဃီဖိ ဒီပုၢ်ဒီဝဲၢ်တမုာ်တခွါ ဖိဒိၣ်စၢ်လံၤ ဒူၣ်ဖိထၢဖိ ဒူသဝီတၢ်အိၣ်ဖှိၣ်ဖိ, ပဒိးန့ၢ်ဘၣ်တၢ်ဆိၣ်ဂ့ၤအလၢပှဲၤလၢကစၢ်ယွၤအအိၣ်ဒီးတၢ်ဘျုးလီၤ. တၢ်ကီတၢ်ခဲမ့ၢ်အိၣ်ဒ်လဲၣ်ဒ်လဲၣ်ဘၣ်ဆၣ်က့ နတၢ်ဆိၣ်ဂ့ၤသ့ၣ်တဖၣ်အံၤဒိးန့ၢ် တၢ်လၢပဘၣ်ကွၢ်ဆၢၣ်မဲာ်အီၤသ့ၣ်တဖၣ်အဃိသတးဒီး ပစံးဘျုးက့ၤနၤလီၤ. အကတီၢ်ဒီးနၣ်ရံၣ်အံၤ ပအိၣ်ကတဲာ်ကတီၤပသးလၢပကမၤလိကစၢ်ယွၤကလုၢ်ကထါ, ကစၢ်ခွဲးသူၣ်ခွဲးပျီပသး, ဒီးဟ့ၣ်ပှၤသူၣ်ဂ့ၤသးဝါ သူၣ်ထံသးဆး သူၣ်ကဆှဲသးကဆှီ, ကစၢ်ကလုၢ်ကထါန့ၣ် မၤသးဒ်ထူလၢဘၣ်တၢ်ပှံၢ်အီၤနွံဘျီအသိးန့ၣ်လီၤ. အဃိသတးဒီးပကနၢ်ပၢၢ်အဂီၢ်န့ၣ် ပသးန့ၣ်ကဘၣ်ကဆှီဝဲအသိး ဆိၣ်ဂ့ၤက့ၤပှၤခဲလၢာ် ခရံာ်စၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. လံာ်ယိၤဟၣ်အဆၢဒိၣ် 5 အဆၢဖိ 1 ပတုၤလၢ 47 အတၢ်ဂ့ၢ်မိၢ်ပှၢ်န့ၣ် ဘျါမၤဂဲၤထၢၣ်တၢ်အုၣ်သး, ယ့ၣ်ၡူးခရံာ်မ့ၢ်တၢ်လီၤလးအံၤန့ၣ်လီၤ. ကစၢ်သးဘိယ့ၣ်ၡူးခရံာ်မၤဘျါက့ၤတၢ်, ကစၢ်သးဘိယ့ၣ်ၡူးခရံာ်မၤတၢ်မၤလၢကစၢ်ယွၤမၢအီၤ, ဒီးကစၢ်သးဘိယ့ၣ်ၡူးခရံာ်ဂဲၤဆၢထၢၣ်က့ၤပှၤသံ, ဒီးတၢ်အုၣ်သးသ့ၣ်တဖၣ်အိၣ်ဝဲဒီးကစၢ်သးဘိယ့ၣ်ၡူးခရံာ်န့ၣ် မ့ၢ်တၢ်လီၤလိၢ်လီၤလးအံၤန့ၣ်လီၤ. တၢ်မၤဘျါတၢ်ဆူးတၢ်ဆါ မၤတၢ်ဒ်အထံၣ်ဝဲလၢယွၤမၤဝဲအသိး, ဂဲၤဆၢထၢၣ်, တၢ်ဂဲၤဆၢထၢၣ်က့ၤလၢတၢ်သံ, ဒီးတၢ်အုၣ်အသးလၢခရံာ်အဂ့ၢ်, အဝဲအံၤန့ၣ်န့ၣ် အိၣ်ဖျါဒၣ်ဖဲလံာ်စီဆှံတတီၤအံၤန့ၣ်လီၤ. လၢတၢ်န့ၣ်အဃိသတးဒီး ဝံယၡါယၤစံးဝဲဒၣ်လၢတၢ်ကိးအမံၤလၢတၢ်လီၤလးလီၤ. ပကစၢ်သးဘိယ့ၣ်ၡူးခရံာ်န့ၣ် မ့ၢ်ကစၢ်ယွၤလၢအမၤတၢ်လီၤလးအံၤန့ၣ်လီၤ. တၢ်ကလုၢ်ထူန့ၣ်မ့ၢ်ဖဲအဆၢဖိ 8 ဒီး 9 လီၤ. အဆၢဖိ 8 ဒီး 9 န့ၣ်စံးဝဲဒၣ်, ယ့ၣ်ၡူးစံးဘၣ်အီၤ, ဂဲၤဆၢထၢၣ်, ဟံးန့ၢ်နလီၢ်မံဒီးဟးထီၣ်တက့ၢ်. ဒီးဘျါက့ၤဝဲသကိးခါ, ဒီးဟံးန့ၢ်အလီၢ်မံ, ဒီးဟးထီၣ်ဝဲလီၤ. တၢ်ကတိၤလၢညါန့ၣ်န့ၣ် လံာ်စီဆှံတဆၢဒိၣ်အံၤန့ၣ် ပာ်ဖျါထီၣ်ဝဲဒၣ် ကစၢ်ခရံာ်အတၢ်မ့ၢ်တၢ်လီၤလိၢ်လီၤလးလွံၢ်မံၤအံၤန့ၣ်လီၤ. အဃိသတးန့ၣ်ဒီး ပကမၤလိအီၤတမံၤဘၣ်တမံၤ တမံၤဘၣ်တမံၤန့ၣ်လီၤ. တၢ်မၤလိတၢတမံၤအံၤန့ၣ်န့ၣ် မ့ၢ်ဝဲဒၣ် 38 နံၣ်အတၢ်ဆါ, ယ့ၣ်ၡူးမၤဘျါသကိးခါအံၤန့ၣ်လီၤ. အဆၢဖိ 1 ပတုၤလၢအဆၢဖိ 10 န့ၣ်လီၤ. လၢလံာ်ယိၤဟၣ်ညါပူၤန့ၣ် ကစၢ်သးဘိယ့ၣ်ၡူးခရံာ်မၤတၢ်လီၤလး အခီပညီန့ၣ်န့ၣ် နွံမံၤလီၤ. တၢတမံၤန့ၣ် ထံကဲထီၣ်စပံးထံ ဆံးကဲပဒိၣ်အဖိခွါ လၢကသံတဂ့ၤတဂၤန့ၣ် မၤဘျါက့ၤဝဲ သၢခါတခါန့ၣ်န့ၣ် မ့ၢ်ဝဲဒၣ် ပှၤဆါ 38 နံၣ်န့ၣ်လီၤ. အဆၢဒိၣ် 5 ဝဲညါပူၤ အဝဲဘျါက့ၤဝဲသကိးခါ, ဒီးတၢ်လီၤလးလွံၢ်မံၤတမံၤ တၢ်လုၢ်အီၣ်ပှၤဂီၢ်မုၢ် 5000, ဒီးတၢ်လီၤလးဃုမံၤတမံၤ တၢ်ဟးလၢထံဖီခိၣ်, ဒီးတၢ်လီၤလးနွံမံၤတမံၤန့ၣ်န့ၣ် တၢ်မၤ တၢ်ဒုးဂဲၤဆၢထၢၣ်က့ၤစီၤလါစရူးလၢတၢ်သံန့ၣ်လီၤ. ဒီးဖဲအံၤန့ၣ်န့ၣ် မ့ၢ်ဝဲဒၣ်တၢ်လီၤလးသၢမံၤတမံၤ လၢကစၢ်သးဘိယ့ၣ်ၡူးခရံာ်မၤဘျါက့ၤ ပှၤလၢအဆါတ့ၢ် 38 နံၣ်တဂၤအံၤန့ၣ်လီၤ. 38 နံၣ်အတၢ်ဆါ, ယ့ၣ်ၡူးမၤဘျါသကိးခါအံၤန့ၣ်လီၤ. တၢ်လၢပတၢ်ဆူးတၢ်ဆါန့ၣ် ပဆါလၢနီၢ်ခိသွံၣ်ထံအဃိ, ပဆါလၢပသးတဘၣ်လီၢ်ဘၣ်စးအဃိ, တၢ်ဝဲပယီၤဖိတဲဒၣ်လၢ စိတ်ထောင်းရင်ကိုယ်ကြေတယ်. ပဆါပဝဲဒၣ်လၢမုၣ်ကီၤလံၢ်အတၢ်မၤတံာ်တာ်, ဒ်စီၤယိၤဘးအသိးန့ၣ် ဘၣ်ဆူးဘၣ်ဆါ, ပဆါဒၣ်လၢပှၤကညီအတၢ်မၤတံာ်တာ်, အခီပညီန့ၣ် တၢ်ဟူးတၢ်ယီ တၢ်အူတၢ်သမူ တၢ်စူၢ်တၢ်ကးယဲန့ၣ်န့ၣ်, ဒီးပဆါဝဲဒၣ်လၢပတၢ်ဒဲးဘးအဃိန့ၣ်လီၤ. ဒီးပှၤဆါ 38 နံၣ်တဂၤန့ၣ်န့ၣ် မ့ၢ်ပှၤလၢအဆါလၢအတၢ်ဒဲးဘးအဃိဒီး အဝဲဘျါက့ၤဝံၤဒီးကစၢ်သးဘိယ့ၣ်ၡူးခရံာ် တဲအီၤလၢတၢ်သုတမၤအသးဒိၣ်န့ၢ်အဝဲတဂ့ၤန့ၣ် မၤလၢတၢ်ဒဲးဘးတဂ့ၤန့ၣ်လီၤ. ပှၤပယီၤဖိန့ၣ်တဲဒၣ်လၢ ပထဝီတေဇော အဘောဝါယော, ပထဝီအံၤန့ၣ်န့ၣ် မ့ၢ်ဝဲဒၣ်တၢ်ဖံးတၢ်ညၣ်, တၢ်လၢတေဇောန့ၣ် တၢ်ကိၢ်တၢ်ခုၣ်, မ့ၢ်တဘၣ်လီၢ်ဘၣ်စးအါဘီန့ၣ် ကလံၤကျီပှၤဒီးပဆါ, ဒီးဝၤယီၤန့ၣ်ထံ, ထံကဘၣ်အိၣ်ထဲလဲၣ်ထဲလဲၣ်, ဒီးပဝဲၢ်တဂၤန့ၣ် အဝဲလၢအသးညါပူၤဧါ, အဝဲထံအါ, ဒီးတဘျီပှၤဘၣ်ထုးလီၤထံ, ပဝဲပှၤကညီမိၢ်ပၢ်ဖံဖုန့ၣ်တဲဒၣ်လၢ ဟီၣ်ခိၣ်ဖီလာ်ထံအိၣ်အါ, အိၣ်တပူၤဆါတပူၤဆါ, ဟီၣ်ခိၣ်ဖီလာ်အိၣ်ထဲထံ, အိၣ်တပူၤသံတပူၤသံန့ၣ်လီၤ. မိၢ်ပၢ်ဖံဖုဒုးတဲဒၣ်လၢ တၢ်လၢဟီၣ်ခိၣ်ချၢန့ၣ်န့ၣ် အိၣ်ဒၣ် တၢ်ဆူးတၢ်ဆါ တၢ်ကီတၢ်ခဲ တၢ်နးတၢ်နအိၣ်တပူၤတပူၤနကဆါလီၤ. နအိၣ်တပူၤတပူၤဒီးနကသံလီၤ. အဃိသတးန့ၣ် ပကစၢ်သးဘိယ့ၣ်ၡူးခရံာ်တဲဒၣ်လၢ လၢဟီၣ်ခိၣ်သုဘၣ်တၢ်ဖီၣ်အံၤန့ၣ်လီၤ. အဝဲကစၢ်သးဘိယ့ၣ်ၡူးခရံာ် ပှၤလၢအမၤဘျါက့ၤတၢ်န့ၣ် Peter Wagner န့ၣ်တဲဒၣ်လၢပဘျါက့ၤလၢမနုၤအဃိလဲၣ်. ဒီးဒ်သုပဒိၣ်တဂၤအသိးန့ၣ်န့ၣ် အဝဲပာ်ဖျါထီၣ်ဒၣ် representative faith ခၢၣ်စးတၢ်နာ် အဖိတဂၤန့ၣ်အိၣ်န့ၣ် ကစၢ်သးဘိယ့ၣ်ၡူးခရံာ်လဲၤဝဲတတုၤဘၣ်, ဒီးအဝဲန့ၣ်ဟဲဆူကစၢ်ယ့ၣ်ၡူးခရံာ်အအိၣ်ဒီးတဲလၢ မၤဘျါက့ၤ ဒီးကစၢ်ယ့ၣ်ၡူးခရံာ်စံးလၢအကလုၢ်တဘီဒီး အဝဲန့ၣ် representative faith ခၢၣ်စးအတၢ်နာ်, ဒီးပဘျါက့ၤခံမံၤတမံၤန့ၣ်န့ၣ် မ့ၢ်ဝဲဒၣ် ပတၢ်နာ်ဒၣ်ပဝဲ ဒီးပဘျါက့ၤန့ၣ်လီၤ. အခီပညီန့ၣ် ပှၤလၢအဘၣ်ဆူးဘၣ်ဆါတဂၤန့ၣ်န့ၣ် တသ့ၣ်ညါနီတမံၤဘၣ်. ဘၣ်ဆၣ်က့န့ၣ်ဒီး ပှၤလၢကစၢ်သးဘိယ့ၣ်ၡူးခရံာ်ဒၣ်လဲာ်န့ၣ်န့ၣ် အဝဲအံၤန့ၣ်န့ၣ် ဖဲပိာ်မုၣ်လၢအဆါသွံၣ်လီၤ 12 နံၣ်တဂၤန့ၣ်န့ၣ် တၢ်စိတၢ်ကမီၤဟးထီၣ် အဝဲအံၤန့ၣ် ပိာ်မုၣ်တဂၤအတၢ်နာ်ဒၣ်ဝဲလီၤ. ဒီးတဘျါက့ၤသၢမံၤတမံၤန့ၣ် မ့ၢ်ဝဲဒၣ်လၢ ပှၤလၢအကူစါတၢ်တဂၤ, ပှၤလၢအိၣ်ဒီးအစိကမီၤတဂၤအတၢ်မၤဘျါက့ၤလီၤ. ဒီးပှၤဆါ 38 နံၣ်တဂၤန့ၣ် တမ့ၢ်လၢအဝဲအတၢ်နာ်အီၤ, ဝဲဒၣ်ကစၢ်သးဘိယ့ၣ်ၡူးခရံာ်သံကွၢ် နအဲၣ်ဒိးဘျါက့ၤဧါ. ကစၢ်ယ့ၣ်ၡူးခရံာ်တတဲလၢနာ်တဘၣ်တက့ၢ်န့ၣ် ကစၢ်ယ့ၣ်ၡူးခရံာ်တတဲအီၤ, အဝဲစ့ၢ်မ့ၢ်န့ၣ် ကစၢ်ယ့ၣ်ၡူးခရံာ်အီၤတသ့ၣ်ညါဝဲအီၤ, ပှၤသံကွၢ်အီၤဒီးတဲတဘၣ်, ဒီးလၢခံမး အဝဲထံၣ်လိာ်သးဒီးကစၢ်ယ့ၣ်ၡူးခရံာ်တၢ်လုၢ်ဟံၣ်ညါပူၤဒီး အဝဲသ့ၣ်ညါဒၣ်လၢအမ့ၢ်ကစၢ်ယ့ၣ်ၡူးခရံာ်လီၤ. အဃိသတးန့ၣ် ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ် အစိကမီၤဒၣ်ဝဲ, အတၢ်သူၣ်အိၣ်သးအိၣ်ဒၣ်ဝဲ, အတၢ်မၤဘျါက့ၤတၢ်အဃိသတးန့ၣ်ဒီး ပဘျါက့ၤလီၤ. လၢလံာ်စီဆှံဝံယၡါယၤညါပူၤန့ၣ်တဲဒၣ် ပဘျါက့ၤလၢအဘၣ်တီၢ်အဃိအံၤန့ၣ်လီၤ. အဃိသတးန့ၣ်ဒီး လံာ်စီဆှံတတီၤအံၤန့ၣ် အဆၢဖိ 1 ပလၢအဆၢဖိ 16 အံၤန့ၣ်လီၤ. စံးဝဲဒၣ်လၢတၢ်တဖၣ်န့ၣ်အလီၢ်ခံ, အဝဲန့ၣ် အဆၢဖိ 4 အံၤန့ၣ် ကစၢ်သးဘိယ့ၣ်ၡူးခရံာ်စံၣ်တဲၤတဲလီၤတၢ်လၢ ၡၤမရံန့ၣ်လီၤ. တၢ်န့ၣ်တဖၣ်အလီၢ်ခံဒီး ဘၣ်လၢပှၤယူဒၤဖိအဘူၣ်တဘူၣ်ဒီး ယ့ၣ်ၡူးလဲၤထီၣ်ဆူယရူၤၡလ့ၣ်, ဒီးနိၣ်လၢယရူၤၡလ့ၣ်အပူၤလၢပဲတြီတၢ်သိ, ပဲတြီတၢ်သိန့ၣ် အဝဲတဲဒၣ်လၢ sheep goat, ဒီးဝ့ၢ်ယရူၤၡလ့ၣ်န့ၣ် အိၣ်ပဲတြီသ့ၣ်တဖၣ်လၢပှၤကလုၢ်ထီၣ်ပာ်ထီၣ်တၢ်အဂီၢ်န့ၣ် ပှၤဆှၢန့ၢ်သိယဲၢ်အဂီၢ်နီၤ. ပဲတြီတၢ်သိဃၢၤ sheep goat ဒီးကိးဝဲအမံၤလၢဂ့ၢ်ဘျံးကျိာ် လၢဘ့းသ့းစဒၤလီၤ. ဘ့းသ့းစဒၤန့ၣ် အဝဲတဲဒၣ်လၢ House of Olive, Olive အဟံၣ်, House of Mercy အံၤန့ၣ်လီၤ. ဘ့းသ့းစဒၤအခီပညီလီၤ. အိၣ်ဒီးတၢ်လုၢ်ခိၣ် ဒုးထီၣ်အသးအိၣ်ယဲၢ်ဖျၢၣ်, ယဲၢ်ဖျၢၣ်အိၣ်ဝဲတနိၣ်လီၤ. ဒီးနိၣ်ဝဲန့ၣ်န့ၣ် တၢ်လုၢ်ဟံၣ်အိၣ်ဒုးထီၣ်အသး ဘၣ်ဆၣ်က့န့ၣ်ဒီး နိၣ်ဝဲန့ၣ်နာ်ဝဲဒၣ်လၢ ထံမံဟူးထီၣ်ဒီးအဝဲအံၤန့ၣ်န့ၣ် ပှၤလၢအလဲၤလီၤဆိကတၢၢ်န့ၣ် ကဘျါက့ၤဝဲလီၤ. ဒီးနိၣ်ဝဲန့ၣ်န့ၣ် တၢ်ဒုးခိၣ် သူၣ်ထီၣ်သးအိၣ်ဝဲယဲၢ်ဖျၢၣ်လီၤ. ဒီးပှၤလၢတၢ်ဆူးတၢ်ဆါအီၤ, ပှၤမဲာ်ဘျီၣ်, ပှၤကီၢ်ဟးဂီၤ, ပှၤဃ့စိာ်ဃ့ထီၣ်, ဂီၢ်မုၢ်ဖးဒိၣ်အိၣ်လၢအပူၤ, ဒီးကွၢ်လၢ်ထံကဝၢ်ထီၣ်ကျဲလီၤ. အဂ့ၢ်ဒ်အံၤ, ဘၣ်အမုၢ်အလါဒီး ကလုာ်တဂၤဟဲလီၤဆူနိၣ်ပူၤဒီးမၤဝၤထီၣ်ထံလီၤ. မၤသးဒ်န့ၣ်ဒီးထံဝၤထီၣ်အလီၢ်ခံန့ၣ် ပှၤလၢအလဲၤလီၤအဆိတဂၤန့ၣ် ဖဲဒၣ်တၢ်ဆါလၢအလိၤတမံၤမံၤန့ၣ် ဘျါက့ၤဝဲလီၤ. ဒီးပှၤလၢတၢ်ဆါတ့ၢ်အီၤ 38 နံၣ်အိၣ်ဝဲဖဲန့ၣ်တဂၤလီၤ. ယ့ၣ်ၡူးထံၣ်လၢအမံလီၤဝဲလီၤ. ဒီးသ့ၣ်ညါလၢအတၢ်ဆါအီၤယံာ်တ့ၢ်ဒီးစံးဘၣ်အီၤ, တၢ်မုာ်ဘျါက့ၤနသး. ဒီးပှၤဆါတဂၤကတိၤဆၢ, ကစၢ်ဧၢ, တုၤထံဝၤထီၣ်ဒီးပှၤလၢအကပာ်လီၤယၤလၢနိၣ်ပူၤတအိၣ်ဒီးယၤဘၣ်, ဒီးယလဲၤလီၤအဖၢမုၢ်ဒီးပှၤဂၤလဲၤလီၤဆိလၢယမဲာ်ညါလီၤ. ဒီးယ့ၣ်ၡူးစံးဘၣ်, ဂဲၤဆၢထၢၣ်, ဟံးန့ၢ်နလီၢ်မံ, ဒီးဟးထီၣ်တက့ၢ်. ဒီးဘျါက့ၤဝဲတကီၢ်ခါဒီးဟံးန့ၢ်အလီၢ်မံဒီးဟးထီၣ်ဝဲလီၤ. ဒၣ်လၢမုၢ်တနံၤန့ၣ် မ့ၢ်အမုၢ်အဘှံးနံၤအံၤလီၤ. မၤသးဒ်န့ၣ်ဒီး ပှၤယူဒၤဖိတဖၣ်စံးဘၣ်လၢအဘျါက့ၤတဂၤန့ၣ် မ့ၢ်မုၢ်အိၣ်ဘှံးအနံၤ, ဒီးတဂ့ၤနစိာ်ထီၣ်နလီၢ်မံဘၣ်. ဒီးစံးဆၢအီၤ, ပှၤလၢအမၤဘျါက့ၤယၤတဂၤန့ၣ် အဝဲဒၣ်စံးဘၣ်ယၤ, ဟံးန့ၢ်နလီၢ်မံဒီးဟးထီၣ်တက့ၢ်. ဒီးအဝဲသ့ၣ်သံကွၢ်အီၤ, ပှၤလၢအစံးဘၣ်နၤ ဟံးထီၣ်နလီၢ်မံဒီးဟးထီၣ်တက့ၢ် မ့ၢ်မတၤတဂၤလဲၣ်. ဒီးမ့ၢ်မတၤမတၤန့ၣ် ပှၤလၢအဘျါက့ၤတဂၤန့ၣ် တသ့ၣ်ညါဘၣ်ဝဲဘၣ်. အဂ့ၢ်ဒ်အံၤ, ပှၤဂီၢ်မုၢ်အိၣ်ဝဲဖဲန့ၣ်, ဒီးယ့ၣ်ၡူးဟးထီၣ်ဝဲတဖျါဘၣ်လီၤ. ဒီးလၢတၢ်န့ၣ်တဖၣ်အလီၢ်ခံဒီး ယ့ၣ်ၡူးထံၣ်န့ၢ်အီၤလၢတၢ်လုၢ်ဟံၣ်အပူၤဒီးစံးဘၣ်အီၤ, ကွၢ်ကွၢ်, နအိၣ်ဆူၣ်အိၣ်ချ့လီၤ. ဒ်သိးတၢ်နာ်န့ၢ်အလီၢ်သုတဘၣ်နၤတဂ့ၤဒီး သုတမၤလၢၤတၢ်ဒဲးဘးတဂ့ၤ. ပှၤတဂၤန့ၣ် လဲၤစံးဘၣ်တဲဘၣ်ပှၤယူဒၤဖိ လၢပှၤလၢအမၤဘျါက့ၤအီၤတဂၤန့ၣ် မ့ၢ်ယ့ၣ်ၡူးလီၤ. မၤသးဒ်န့ၣ်ဒီး မ့ၢ်ယ့ၣ်ၡူးအံၤန့ၣ်လီၤ. အဝဲန့ၣ်ပတုၤဖဲအဆၢဖိ 15 လီၤ. အဃိသတးန့ၣ်န့ၣ်ဒီး ပထံၣ်ဘၣ်လၢ တၢ်ဆူးတၢ်ဆါ တၢ်ဆိးက့မံနီအလီၢ် လၢထံကဝၣ်ထီၣ်အလီၢ်န့ၣ် ပှၤလၢအိၣ်ခိးကဲန့ၣ်အိၣ်အါမးလီၤ. ပှၤအဃ့စိာ်ဃ့ထီန့ၣ်န့ၣ် အဝဲန့ၣ်န့ၣ် ကလံၤကျီတၢ်နလဲၤလီၤတညီ, ပှၤလၢအမဲာ်ဘျီၣ်စၢ်မီၤန့ၣ် ကလဲၤလီၤတညီ, ပှၤလၢအဆါ 38 နံၣ်တဂၤစၢ်မီၤ ကလဲၤလီၤတညီ. အဃိသတးန့ၣ်န့ၣ်ဒီး ပှၤလၢအသ့ လံာ်စီဆှံတနီၤနီၤထုးထီၣ်အခီပညီဒ်သိးဒီး တၢ်သူၣ်ထီၣ်ယဲၢ်တီၤန့ၣ်န့ၣ် မ့ၢ်ဝဲဒၣ် 1 မိၤၡ့ 2 မိၤၡ့ န့ၣ်တၢ်သိၣ်တၢ်သီယဲၢ်ဘ့ၣ်လီၤ. အဝဲအံၤန့ၣ်န့ၣ် မၤစၢၤပှၤဒ်သိးဒီး ပကဘျါက့ၤအဂီၢ်န့ၣ် တသ့ဘၣ်လီၤ. ဘၣ်ဆၣ်က့န့ၣ်ဒီး ပှၤတနီၤနီၤန့ၣ်ဒီး အိၣ်ခိးဒၣ်ဖဲန့ၣ် အါနံၤအါသီဒီးဖျါလၢပှၤအါဝဲဂီၢ်ဝဲနုာ်လီၤဟးထီၣ် ဒီးကဘျါက့ၤအကတီၢ်ဖဲလဲၣ် ထံကဝၣ်အကတီၢ်ဖဲလဲၣ် ပှၤနုာ်လီၤဟးထီၣ်ဒီး ပှၤတသ့ၣ်ညါဒီး ပှၤလၢအဘျါက့ၤတဂၤစၢ်တသ့ၣ်ညါအီၤ. ဘၣ်ဆၣ်က့န့ၣ်ဒီး ကစၢ်သးဘိယ့ၣ်ၡူးခရံာ်အံၤန့ၣ် တဲလၢ ဟံးထီၣ်နလီၢ်မံ ဒီးဟးတက့ၢ်ဒီး အဝဲဒၣ်ဘျါက့ၤဝဲတကီၢ်ခါဒီး ဟံးထီၣ်အလီၢ်မံဒီးပှၤမၤတံာ်တာ်အီၤ လၢအခီပညီမ့ၢ်မုၢ်အိၣ်ဘှံးနံၤအဃိသတး နဟံးထီၣ်နလီၢ်မံန့ၣ် တဂ့ၤဘၣ်, နမၤကမၣ်မုၢ်အိၣ်ဘှံးနံၤလီၤ. အဃိသတးန့ၣ်န့ၣ်ဒီး အဝဲတဲဒၣ်လၢပှၤလၢအမၢ မၤဘျါက့ၤယၤ တဲယၤလၢမၢယဟံးထီၣ်ယလီၢ်မံလီၤ. ဒီးပှၤဃုမၤအၢမၤနးပကစၢ်သးဘိယ့ၣ်ၡူးခရံာ် ဒီးတုၤဒၣ်လဲာ်လၢပှၤဃုမၤသံအီၤအံၤန့ၣ်လီၤ. အဃိသတးန့ၣ်ဒီး ပတၢ်အိၣ်မူအပူၤ ပမၤတၢ်ဂ့ၤထဲလဲၣ်ထဲလဲၣ်ဘၣ်ဆၣ်က့န့ၣ်ဒီး ဘၣ်ဘျးဒီးပှၤအတၢ်သိၣ်တၢ်သီ, ဒီးနကကဲနာ်သက့ ထံကီၢ်အခိၣ်အနၢ်ပဒိၣ်ပပှၢ်ဘၣ်ဆၣ်က့န့ၣ်ဒီး ဘၣ်ဘျးဒီးပှၤ အတၢ်သူၣ်ထီၣ်သးဟ့ အတၢ်သူၣ်က့ၣ်သးကါသ့ၣ်တဖၣ်အိၣ်ဝဲဒၣ် လၢပတၢ်အိၣ်မူအပူၤအံၤန့ၣ်လီၤ. အဝဲန့ၣ် မ့ၢ်တၢ်မၤလိ တၢ်တမံၤလီၤ. အဃိသတးန့ၣ်ဒီး ကစၢ်သးဘိယ့ၣ်ၡူးခရံာ်အိၣ်ဒီး အစိကမီၤလၢာ်လၢာ်ဆ့ဆ့ ဖဲဒၣ်ပှၤလၢအသးအိၣ်ဝဲန့ၣ်န့ၣ် မၤဘျါက့ၤဝဲသ့ဝဲတကီၢ်ခါအံၤန့ၣ်လီၤ. တၢ်မၤလိခံမံၤတမံၤအံၤန့ၣ်န့ၣ် ပၢ်မၤတုၤခဲကနံၣ်အံၤ, ပၢ်မၤတၢ်တုၤခဲကနံၣ်အံၤ, ဖိမၤတၢ်ဒိၣ်န့ၢ်အအံၤ, အဆၢဖိ 17 ပတုၤလၢ 20 လီၤ. အခီပညီန့ၣ် ပကစၢ်ယွၤမၤတၢ်တုၤခဲကနံၣ်အံၤအဃိသတးဒီး ကစၢ်သးဘိယ့ၣ်ၡူးခရံာ်စ့ၢ်ကီး မၤတၢ်တုၤခဲကနံၣ်အံၤဒီး ကမၤတၢ်ဒိၣ်န့ၢ်အန့ၣ်တက့ၢ်လီၤအံၤန့ၣ် အဆၢဖိ 17 ပလၢ 20 အဝဲအတၢ်သိၣ်လိန့ၣ်လီၤ. အဝဲန့ၣ်ပှၤမၤအၢမၤသီ ဒီးပတုၤလၢပှၤဃုမၤသံအီၤဒၣ်လဲာ်န့ၣ်လီၤ. အဆၢဖိ 17 န့ၣ်စံးဝဲဒၣ်, ဒီးယ့ၣ်ၡူးစံးဆၢအီၤ, ယပၢ်မၤတၢ်တုၤခဲကနံၣ်အံၤဒီး ယမၤစ့ၢ်ကီးယဲဒၣ်လီၤ. မုၢ်မဆါတနံၤအံၤ ကစၢ်ယွၤမၤတၢ်, ဘၣ်ဆၣ်က့တၢ်အၢတၢ်သီဆၢန့ၣ် လုၢ်ဘၢတၢ်အါတလၢကဲၣ်ဆိး, ပှၤဟီၣ်ခိၣ်ဖိယဲန့ၣ် ကဃၣ်ဃီၤက့ၤအသးဆူကစၢ်ယွၤအအိၣ်န့ၣ်တအိၣ်ဘၣ်. ကစၢ်ယ့ၣ်ၡူးခရံာ်မၤတၢ်, သးစီဆှံမၤတၢ်, ယွၤအဘျုးအဖှိၣ်တၢ်ဆိၣ်ဂ့ၤဆိၣ်ဝါဆၢန့ၣ်မၤတၢ်, ဘၣ်ဆၣ်က့န့ၣ်ဒီး ပှၤကညီန့ၣ်န့ၣ် လၢမနၤခီန့ၣ် ဆိကမိၣ်တၢ်ဒီး ဆိကမိၣ်တၢ်အၢဒီးမုၢ်ဆ့ၣ်ဝါထီၣ်ဒီး မၤတၢ်အၢ, အဃိသတးန့ၣ်န့ၣ်ဒီး 1 မိၤၡ့အဆၢဒိၣ် 6 ညါပူၤန့ၣ် ကစၢ်ယွၤန့ၣ် ပီၢ်ယၢ်လီၤက့ၤအသးလီၤ. ကစၢ်ယွၤပီၢ်ယၢ်လီၤက့ၤအသး ဘၣ်ဆၣ်က့အတကပၤန့ၣ် ကစၢ်ယွၤမၤတၢ်, ကစၢ်ယွၤမၢစီၤနိအၤ ဘှီထီၣ်ကဘီအံၤန့ၣ်လီၤ. အဃိသတးဒီးကစၢ်ယွၤမၢ ပဝဲပှၤခရံာ်ဖိသ့ၣ်တဖၣ် ပဘူၣ်ထူဘါယွၤ, ပှၤလၢသူၣ်အိၣ်သးအိၣ် မၤဂ့ၤမၤဘျုးမၤစၢၤတၢ်သ့ၣ်တဖၣ် မၤစၢၤတၢ် လၢအဆၢကတီၢ်မုၢ်မဆါတနံၤအံၤန့ၣ်လီၤ. ဒီးဖဲအံၤန့ၣ်န့ၣ် မၤသးဒ်န့ၣ်ဒီး ယ့ၣ်ၡူး လုၢ်သ့ၣ်ခါပတၢ်မုၢ်အိၣ်ဘှံးအနံၤအခိၣ်တလိာ်စံးဝဲလၢ ယွၤမ့ၢ်အပၢ်ဒၣ်ဝဲ ဒီးပာ်အသးထဲသိးဒီးယွၤသတးဒီး ပ ပှၤယူဒၤဖိဃုမၤသံအီၤနါန့ၣ်အလီၢ်တက့ၢ်လီၤ. အခီပညီန့ၣ်န့ၣ် လၢယွၤအတၢ်သိၣ် လၢပှၤယူဒၤဖိအတၢ်သိၣ်တၢ်သီအပူၤန့ၣ်န့ၣ် ကစၢ်သးဘိယ့ၣ်ၡူးခရံာ်အတၢ်စံးတၢ်ကတိၤ အတၢ်ဖံးတၢ်မၤ အတၢ်ပာ်သူၣ်ပာ်သးယဲန့ၣ် မ့ၢ်တၢ်လၢ အခီပညီန့ၣ်န့ၣ် အမၤတရီတပါကစၢ်ယွၤလီၤ. အဝဲပာ်အသးထဲသိးဒီးယွၤလီၤ. အဆၢဖိ 19, 18 န့ၣ်စံးဝဲဒၣ်, မၤသးဒ်န့ၣ်ဒီး ယ့ၣ်ၡူးကဆိၣ်ဆၢစံးဘၣ်အီၤ, ယစံးဘၣ်တဲဘၣ်သု, တီတီအံၤ ဖိခွါမၤတၢ်တသ့ဘၣ်နီတမံၤဘၣ်, မၤဝဲသ့ထဲတၢ်လၢအထံၣ်လၢပၢ်န့ၣ်လီၤ. အဂ့ၢ်ဒ်အံၤ, ဖဲဒၣ်ပၢ်မၤတၢ်တမံၤလၢ်လၢ်န့ၣ် ဖိခွါမၤစ့ၢ်ကီးဝဲလီၤ. အဂ့ၢ်ဒ်အံၤ, ပၢ်အဲၣ်ဖိခွါ ဒီးကယဲၢ်အမၤတၢ်ခဲလၢာ်န့ၣ် ဒုးနဲၣ်ဝဲလၢအီၤ, ဒုးနဲၣ်ဝဲလၢအီၤလီၤ. ဒီးကဒုးနဲၣ်အီၤလၢတၢ်မၤဒိၣ်န့ၢ်အံၤတက့ၢ်လီၤ. အဃိသတးန့ၣ်ဒီး ကစၢ်သးဘိယ့ၣ်ၡူးခရံာ်န့ၣ်န့ၣ် တမ့ၢ်ထဲလၢကမၤဘျါတၢ်ဆူးတၢ်ဆါဘၣ်. မ့ၢ်တခီန့ၣ် ကမၤတၢ်ဒိးန့ၢ်တၢ်အံးစၢ် ကအုၣ်က့ၤခီၣ်က့ၤတၢ်, ဒီးပှၤဟီၣ်ခိၣ်ဖိ ပှၤတၢ်ဒဲးဘးဖိ ဒီးဟီၣ်ခိၣ်ဒီတဘ့ၣ်ညါန့ၣ်န့ၣ် အဝဲန့ၣ်ပှၤမ့ၢ်စူၢ်က့ၤနာ်က့ၤအီၤန့ၣ် ကယဲၢ်ပှၤလၢစူၢ်က့ၤ သုတကန့ၢ်ဘၣ်တၢ်မူထူယိာ်အံၤန့ၣ်လီၤ. ကစၢ်ယ့ၣ်ၡူးခရံာ် ကမၤတၢ်ဒိးန့ၢ်တၢ်ဝဲအံၤအိၣ်. အဃိသတးန့ၣ် မုၢ်မဆါတနံၤ ပတၢ်ကီတၢ်ခဲ ပတၢ်မုၢ်တံာ်တာ် ဒီးတကး ပဆိကမိၣ်လၢကစၢ်ယွၤတမၤအီၤတမ့ၢ်ဘၣ်. ကစၢ်ယွၤမၤတၢ် ဒီးကစၢ်ယွၤကမၤတၢ်ဒိးန့ၢ်အန့ၣ်တက့ၢ်အံၤတဖၣ်န့ၣ်လီၤ. အဝဲတၢ်မၤလိခံမံၤတမံၤ သိၣ်လိပှၤလီၤ. တၢ်မၤလိသၢမံၤတမံၤအံၤန့ၣ်န့ၣ် သွၣ်ခိၣ်နၢ်ဟူကလုၢ်သီၣ်, ဂဲၤထၢၣ်ဆူဖိတၢ်စံၣ်ညီၣ်. အဝဲန့ၣ်န့ၣ် မံးနံး 11 န့ၣ် အဝဲ ပှၤလၢအသံလၢတၢ်သွၣ်ခိၣ်အပူၤ ကစၢ်ယွၤန့ၣ်ကမၤတၢ်လီၤလး လၢခံန့ၣ် ကစံၣ်ညီၣ်က့ၤတၢ်, ကစၢ်ယွၤန့ၣ်တစံၣ်ညီၣ်တၢ်ဘၣ်ဆၣ်က့န့ၣ်ဒီး ကစၢ်သးဘိယ့ၣ်ၡူးခရံာ်န့ၣ် ကစံၣ်ညီၣ်က့ၤတၢ်, ဒီးလၢမံးနံး 11 န့ၣ်န့ၣ် ပှၤလၢအိၣ်လၢတၢ်သွၣ်ခိၣ်အပူၤဆၢန့ၣ် ကနၢ်ဟူဝဲဒၣ် ပကစၢ်သးဘိယ့ၣ်ၡူးခရံာ်အကလုၢ်ဒီး ကဟဲက့ၤထီၣ်ဝဲဒီးတနီၤန့ၢ်ဆူတၢ်မူအထူအယိာ်ဒီးတနီၤန့ၢ်ဆူတၢ်စံၣ်ညီၣ်လီၤထူလီၤယိာ်လီၤ. အဝဲန့ၣ်အဆၢဖိ 21 ပလၢ 30 န့ၣ်လီၤ. ကစၢ်ခရံာ်အိၣ်ဒီးတၢ်စိတၢ်ကမီၤလၢကမၤမူထီၣ်တၢ် စံၣ်ညီၣ်တၢ် ဒီးကမၤမူတၢ်လီၤထူလီၤယိာ် ဒီးကစံၣ်ညီၣ်ပှၤဟီၣ်ခိၣ်ဖိဆူတၢ်လီၤထူလီၤယိာ်န့ၣ်န့ၣ် အဝဲအဆၢဖိ 21 ပလၢ 30 တၢ်သိၣ်လိပှၤန့ၣ်လီၤ. ဒီးစံးဝဲဒၣ် ဒ်သိးသုကကမၢကမၣ်လီၤ. အဂ့ၢ်ဒ်အံၤ, ဒ်ပၢ်မၤဂဲၤဆၢထၢၣ်က့ၤဒီးမၤမူထီၣ်ပှၤသံအသိးန့ၣ် ဖိခွါဒ်န့ၣ်အသိးမၤမူထီၣ်ပှၤဖဲဒၣ်အသးသ့စ့ၢ်ကီးလီၤ. အဝဲမ့ၢ်ကွၢ်လၢဝံဃ့စက့လးညါပူၤန့ၣ် တၢ်ဃံသ့ၣ်တဖၣ်, တၢ်ဃံသ့ၣ်တဖၣ်လၢအဃ့စိာ်ဃ့ထီအိၣ်လၢတြီလးညါပူၤန့ၣ် အိၣ်အါမးလီၤ. အဝဲအံၤန့ၣ်န့ၣ် ကစၢ်ယွၤန့ၣ် မၢဝံကတိၤတၢ်လၢဝံအကျိာ် ဒီးလၢခံအံၤန့ၣ်ဒီး ပှၤလၢအသံဒီးအဃ့စိာ်ဃ့ထီခဲလၢာ်ခဲဆ့န့ၣ် မူထီၣ်က့ၤလီၤ. အဃိသတးန့ၣ် လံာ်စီဆှံတဲဒၣ်လၢ ဒ်ပၢ်မၤဂဲၤဆၢထၢၣ်က့ၤ ဒီးမၤမူထီၣ်က့ၤပှၤသံအသိးန့ၣ် ဖိခွါဒ်န့ၣ်အသိးမၤမူထီၣ်ပှၤဖဲဒၣ်အသးသ့ဝဲစ့ၢ်ကီးလီၤ. အဂ့ၢ်ဒ်အံၤ, ပၢ်တစံၣ်ညီၣ်ဘၣ်ပှၤနီတဂၤဘၣ်. ကစၢ်ယွၤန့ၣ်တစံၣ်ညီၣ်ပှၤ, မ့ၢ်ဟ့ၣ်လီၤကယဲၢ်တၢ်စံၣ်ညီၣ်ခဲလၢာ်လၢဖိခွါအစုပူၤ ဒ်သိးပှၤခဲလၢာ် ကယူးကယီၣ်ဖိခွါ ဒ်အယူးယီၣ်ပၢ်အသိးန့ၣ်လီၤ. ပှၤလၢအတယူးတယီၣ်ဘၣ်ဖိခွါန့ၣ် တယူးတယီၣ်ဘၣ်ပၢ်လၢအမၢလီၤအီၤန့ၣ်လီၤ. စံးဘၣ်တဲဘၣ်သု တီတီလိၤလိၤ ပှၤလၢအနၢ်ဟူယကလုၢ်ကထါ ဒီးစူၢ်က့ၤနာ်က့ၤပှၤလၢအမၢလီၤယၤန့ၣ် အိၣ်ဒီးတၢ်မူလီၤထူလီၤယိာ်, ဒီးတဘၣ်ဘၣ်တၢ်စံၣ်ညီၣ်ဃာ်ဘၣ်. အဝဲကပူၤဖျဲးဒီးဖိခွါအတၢ်စံၣ်ညီၣ်ဃာ်, မ့မ့ၢ်တခီ မ့မ့ၢ်ခီဂာ်ဝဲလၢတၢ်သံ ဆူတၢ်မူလီၤ. ယစံးဘၣ်သုတီတီလိၤလိၤ လၢအဆၢကတီၢ်ကဘၣ်ဝဲ ဒီးဘၣ်ဝဲခဲကနံၣ်အံၤ, လၢပှၤလၢအသံအနၢ်ဟူ ယွၤအဖိခွါအကလုၢ် ဒီးပှၤလၢအနၢ်ဟူတဖၣ်န့ၣ် ကမူထီၣ်ဝဲလီၤ. ပှၤလၢအသံခဲအံၤဒၣ်လဲာ်န့ၣ် အဃိသတးန့ၣ်ဒီး ပှၤလၢအသံခဲအံၤဒၣ်လဲာ်န့ၣ် နၢ်ဟူအဃိတၢ်ဘျၣ် လၢထူၣ်စုညါအလိၤန့ၣ် နၢ်ဟူခဲအံၤ, ဒီးတုၤဆူပၤရဒံစူၣ်ခဲအံၤ, ဒီးမူထီၣ်က့ၤဝဲလီၤ. အဂ့ၢ်ဒ်အံၤ, ဒ်ပၢ်အိၣ်ဒီးတၢ်မူလၢအပူၤဒၣ်ဝဲအသိးန့ၣ်, ဟ့ၣ်စ့ၢ်ကီးဖိခွါအိၣ်ဒီးတၢ်မူလၢအပူၤဒၣ်ဝဲ ဒ်န့ၣ်အသိးလီၤ. ဒီးမ့ၢ်ဝဲ ပှၤကညီဖိခွါအဃိဒီး, ဟ့ၣ်လီၤစ့ၢ်ကီးအီၤလၢတၢ်အစိကမီၤ ဒ်သိးကစံၣ်ညီၣ်တၢ်လီၤ. သုတကမၢကမၣ်တၢ်အံၤအဃိတဂ့ၤ. အဂ့ၢ်ဒ်အံၤ, အဆၢကတီၢ်ဟဲဝဲ လၢကယဲၢ်ပှၤအိၣ်လၢတၢ်သွၣ်ခိၣ်ပူၤခဲလၢာ်န့ၣ် ကနၢ်ဟူအကလုၢ်သီၣ်, ဒီးကဟဲထီၣ်က့ၤဝဲဒီးပှၤလၢအမၤတၢ်ဂ့ၤတဖၣ်န့ၣ် ဆူတၢ် မူအတၢ်ဂဲၤဆၢထၢၣ် ဒီးပှၤလၢအမၤတၢ်အၢတဖၣ်န့ၣ် ဆူတၢ်စံၣ်ညီၣ်ဃာ်အတၢ်ဂဲၤဆၢထၢၣ်န့ၣ်လီၤ. ယမၤတၢ်တသ့ဘၣ်နီတမံၤဘၣ်. ဒ်ယနၢ်ဟူတၢ်လၢယပၢ်အသိး ယစံၣ်ညီၣ်တၢ်, ဒီးယတၢ်စံၣ်ညီၣ်န့ၣ် မ့ၢ်အတီအလိၤလီၤ. အဂ့ၢ်ဒ်အံၤ, ယဃုမၤဖဲဒၣ်ယသးတမ့ၢ်ဘၣ်, မ့ၢ်ဖဲဒၣ်ပှၤလၢအမၢလီၤယၤတဂၤအသးန့ၣ်လီၤ. အဃိသတးန့ၣ်ဒီး ကစၢ်ယွၤကမၤတၢ် တမ့ၢ်ထဲလၢဟီၣ်ခိၣ်အတၢ်ကီတၢ်ခဲ အတၢ်တံာ်တာ် ဒီးအတၢ်ဆီၣ်ဘံၣ်ဆီၣ်ဘၢ အတၢ်ဃံးတၢ်စ့ၤသ့ၣ်တဖၣ်ဘၣ်. မ့ၢ်တခီန့ၣ်ဒီး ဆူညါလၢတၢ်သံဝံၤအလီၢ်ခံဒၣ်လဲာ် အဝဲကစၢ်သးဘိယ့ၣ်ၡူးခရံာ်ကအိၣ်ဒီးတၢ်စံၣ်ညီၣ် အဝဲန့ၣ်န့ၣ် ပာ်ဟ့ၣ်လီၤလၢတၢ်စိတၢ်ကမီၤအလၢပှဲၤအံၤန့ၣ်လီၤ. အဝဲန့ၣ်န့ၣ် မ့ၢ်ဝဲဒၣ်တၢ်မၤလိသၢမံၤတမံၤလီၤ. တၢ်မၤလိလွံၢ်မံၤတမံၤန့ၣ် တၢ်မၤယမၤလၢအမ့ၢ် ပၢ်အုၣ်အသးလၢယဂ့ၢ် အခီပညီန့ၣ် ကစၢ်သးဘိယ့ၣ်ၡူးခရံာ် တၢ်လၢအမၤဝဲသ့ၣ်တဖၣ်န့ၣ် အိၣ်ဒီးတၢ်အုၣ်အသးလီၤ. အဃိသတးန့ၣ်ဒီး လံာ်စီဆှံကၠီသိၣ်လိဝဲဒၣ်လၢတၢ်စီၤယိၤဟၣ်အုၣ်အသးလၢအဂ့ၢ်, အနီၢ်ကစၢ်ဒၣ်ဝဲအတၢ်မၤဒၣ်ဝဲန့ၣ် အုၣ်အသးလၢအဂ့ၢ်, ဒီးကစၢ်ယွၤအနီၢ်ကစၢ်ဒၣ်ဝဲန့ၣ်န့ၣ် အုၣ်အသးလၢပကစၢ်သးဘိယ့ၣ်ၡူးခရံာ်အဂ့ၢ်အံၤန့ၣ်လီၤ. အဝဲန့ၣ်န့ၣ်မ့ၢ်ဖဲအဆၢဖိ 31 ပလၢ 47 လီၤ. အဆၢဖိ 31 န့ၣ်စံးဘၣ်, ယမ့ၢ်အုၣ်အသးလၢယကျိၤဒၣ်ယဲ, ဒီးယတၢ်အုၣ်အသးန့ၣ်တတီဘၣ်. ပှၤဂၤအုၣ်အသးလၢယဂ့ၢ်ယကျိၤအိၣ်တဂၤ, ဒီးယသ့ၣ်ညါလၢအတၢ်အုၣ်အသးလၢအုၣ်အသးလၢယဂ့ၢ်ယကျိၤန့ၣ် မ့ၢ်အမ့ၢ်အတီလီၤ. အဝဲန့ၣ်ပှၤလၢအုၣ်အသးလၢအဂ့ၢ်အကျိၤအမ့ၢ်အတီနီၢ်နီၢ်န့ၣ်အိၣ်ဒၣ် အခီပညီန့ၣ်န့ၣ် အိၣ်ဒၣ်ကစၢ်ယွၤလီၤ. သုမၢပှၤလဲၤဆူစီၤယိၤဟၣ်အအိၣ်, ဒီးအဝဲဒၣ်အုၣ်အသးလၢတၢ်မ့ၢ်တၢ်တီအဂ့ၢ်လီၤ. ဘၣ်ဆၣ်ဒီး ပှၤကညီအတၢ်အုၣ်အသးန့ၣ် ယတဟံးန့ၢ်ဘၣ်ယဲဘၣ်. မ့မ့ၢ်ဒ်သိးသုကတုၤလၢတၢ်အုၣ်က့ၤခီၣ်က့ၤသုဒီး ယကတိၤတၢ်တဖၣ်အံၤလီၤ. အဝဲဒၣ်န့ၣ် မ့ၢ်မ့ၣ်အူဒၢလၢအကဲၤဝဲဒီးတၢ်ကပီၤ, ဒီးသုသးအိၣ်တစိၢ်လၢသုကသူၣ်ဖှံသးညီလၢအတၢ်ကပီၤအပူၤလီၤ. စီၤယိၤဟၣ်ဟဲ, အဝဲဒ်ဝံယၡါယၤစံးပာ်အသိး အိၣ်ဒီးအတၢ်ကပီၤအတၢ်အုၣ်အသး, ဒီးပှၤခဲလၢာ်န့ၣ်လဲၤဆူအအိၣ်ဒီး အဝဲန့ၣ်ပီၢ်ယၢ်လီၤက့ၤအသး, ဒီးဒိးန့ၢ်ဘၣ်တၢ်ပျၢ်တၢ်ဒဲးဘး တၢ်သူၣ်ခုသးခုအတၢ်ကပီၤအပူၤလီၤ. ဒီးဘၣ်ဆၣ်ဒီးယအိၣ်ဒီးတၢ်အုၣ်အသးဒိၣ်န့ၢ် စီၤယိၤဟၣ်အတၢ်အုၣ်အသးတက့ၢ်လီၤ. အဂ့ၢ်ဒ်အံၤ, တၢ်မၤလၢပၢ်ဟ့ၣ်လီၤယၤဒ်သိးယကမၤတုၤအဝံၤ, တၢ်မၤတဖၣ်အံၤလၢယမၤန့ၣ် အုၣ်အသးလၢယဂ့ၢ်လၢပၢ်မၢလီၤယၤလီၤ. ဒီးပၢ်လၢအမၢလီၤယၤန့ၣ် အဝဲဒၣ်အုၣ်လံအသးလၢယဂ့ၢ်ယပီၢ်လံ. အကလုၢ်သီၣ်န့ၣ် သုတနၢ်ဟူဘၣ်, အက့ၢ်အဂီၤန့ၣ် သုတထံၣ်ဘၣ်နီတခီၣ်ဘၣ်, ဒီးအကလုၢ်ကထါန့ၣ် တအိၣ်တဆိးဘၣ်လၢသုပူၤဘၣ်. အဂ့ၢ်ဒ်အံၤ, ပှၤလၢအမၢလီၤဝဲတဂၤန့ၣ် သုတနာ်ဘၣ်အီၤဘၣ်. မ့ၢ်လၢပတနာ်, အခီပညီန့ၣ်န့ၣ် ပှၤဖၤရံၤၡဲန့ၣ် တနာ်ကစၢ်ယွၤအဃိသတးန့ၣ်ဒီး အဝဲတထံၣ်ဝဲဒၣ်ဘၣ်, တနၢ်ဟူဝဲဘၣ်. သုဃုကွၢ်ထံတၢ်ကွဲးအသးတဖၣ်လီၤ. အဂ့ၢ်ဒ်အံၤ, သုဆိကမိၣ်လၢသုကန့ၢ်ဘၣ်တၢ်မူအထူအယိာ်လၢအပူၤလီၤ. အဃိသတးန့ၣ်န့ၣ်ဒီး တၢ်သူၣ်ထီၣ်တၢ်ခိၣ်ဒုးယဲၢ်ဖျၢၣ်, အဝဲန့ၣ်စီၤမိၤၡ့အတၢ်သိၣ်တၢ်သီ, သုဆိကမိၣ်လၢသုကထံၣ်န့ၢ်တၢ်အုၣ်အသး တၢ်မူအထူအယိာ်လၢအပူၤလီၤ. အဝဲသ့ၣ်န့ၣ် မ့ၢ်တၢ်အုၣ်အသးလၢယဂ့ၢ်ယကျိၤလီၤ. ဒီးသုဟဲဆူယအိၣ်ဒ်သိးသုကန့ၢ်ဘၣ်တၢ်မူန့ၣ် သုသးတအိၣ်ဘၣ်. ယတဟံးန့ၢ်ဘၣ်တၢ်လၤကပီၤလၢပှၤကညီဘၣ်. မ့မ့ၢ်ယသ့ၣ်ညါသုလၢသုတၢ်အဲၣ်ယွၤတအိၣ်ဘၣ်လၢသုပူၤဘၣ်. ယဲဒၣ်အံၤ ယဟဲလၢပၢ်အမံၤ, ဒီးသုတတူၢ်လိာ်ဘၣ်ယၤဘၣ်. ပှၤဂၤမ့ၢ်ဟဲလၢအမံၤဒၣ်ဝဲဒီးသုကတူၢ်လိာ်အီၤလီၤ. သုဒိးန့ၢ်တၢ်ပာ်လၤပာ်ကပီၤလၢသုသးသကိးသကိး, ဒီးသုတဃုဘၣ်တၢ်လၤကပီၤဟဲလၢယွၤ. အဃိသတးန့ၣ် ကစၢ်သးဘိယ့ၣ်ၡူးခရံာ်န့ၣ်တဲဒၣ်လၢ သုမံၤ အခီပညီဟ့ၣ်သးကညီၤတၢ်, တဘၣ်ဟ့ၣ်သးကညီၤတၢ်လၢပှၤလၢမၤဂ့ၤမၤဘျုး, တဘၣ်မၤဂ့ၤမၤဘျုးလၢပှၤလၢအခီပညီန့ၣ်န့ၣ် အမၤဂ့ၤမၤဘျုးသုသ့တဂ့ၤ, မၤဂ့ၤမၤဘျုးလၢပှၤလၢဖှီၣ်ဖိယာ်ဖိသ့ၣ်တဖၣ် ဒ်န့ၣ်အသိးနီၤ. အခီပညီန့ၣ် ပှၤဖၤရံၤၡဲသ့ၣ်တဖၣ်ဒီး အဝဲဃုလိာ်သးတၢ်လၤတၢ်ကပီၤ, တဃုဝဲလၢယွၤဘၣ်. သုနာ်တၢ်ကသ့ဒ်လဲၣ်. သုတဆိကမိၣ်လၢ ယကပာ်တၢ်ကမၣ်လၢသုလိၤလၢပၢ်အမဲာ်ညါန့ၣ်တဂ့ၤ. ပှၤလၢအပာ်တၢ်ကမၣ်လၢသုလိၤန့ၣ်အိၣ်ဝဲတဂၤ, ပှၤလၢသုသန့ၤသးလၢအီၤစီၤမိၤၡ့န့ၣ်လီၤ. အခီပညီန့ၣ် အဝဲဒ်ဒီး ပှၤယူဒၤဖိကဲန့ၣ် အိၣ်ဒီးတၢ်သိၣ်တၢ်သီမၤအါထီၣ်တၢ်သိၣ်တၢ်သီ သိၣ်က့ၤသီက့ၤတၢ် ဒီးအိၣ်မူဝဲဖၤရံၤၡဲဘၣ်ဆၣ်က့န့ၣ်ဒီး တၢ်လၢအဝဲသ့ၣ်တဖၣ်သိၣ်လိဝဲသ့ၣ်တဖၣ်န့ၣ် ကဲထီၣ်က့ၤတၢ်ကမၣ်လၢအဝဲသ့ၣ်တဖၣ်အလိၤလီၤ. အဂ့ၢ်ဒ်အံၤ, သုမ့ၢ်နာ်စီၤမိၤၡ့ဒီး သုကနာ်စ့ၢ်ကီးယၤလီၤ. အဂ့ၢ်ဒ်အံၤ, အဝဲဒၣ် ကွဲးတၢ်လၢယဂ့ၢ်ယကျိၤလီၤ. မ့မ့ၢ်သုမ့ၢ်တနာ်ဘၣ်ဘၣ်အဝဲဒၣ်အတၢ်ကွဲးတဖၣ်ဒီး သုကနာ်ယတၢ်ကတိၤတဖၣ်န့ၣ်ဒ်လဲၣ်. အဃိသတးန့ၣ် ပှၤဆၢန့ၣ်န့ၣ် ပိာ်ထွဲစီၤမိၤၡ့အတၢ်သိၣ်တၢ်သီအခံစးမီၤန့ၣ် ပိာ်ထွဲဒၣ်လၢဒၣ်အပီၢ်ယၢ်ယီလီၤ. မၤအါထီၣ်ဝဲ မၤစှၤလီၤဝဲအကလုာ်ကလုာ်မျိုးမျိုး ဒ်အဲၣ်ဒိးသိၣ်ဝဲသီဝဲအသိးဒီး တလဲၤတၢ်ဒ်စီၤမိၤၡ့ မ့ၢ်လဲၤတၢ်ဒ်စီၤမိၤၡ့အတၢ်သိၣ်တၢ်သီနီၢ်နီၢ်အသိးဒ်ဒီး အဝဲန့ၣ်န့ၣ် စီၤမိၤၡ့အတၢ်သိၣ်တၢ်သီန့ၣ် ကဒုးနဲၣ်ဖျါထီၣ်န့ၢ်အဝဲသ့ၣ်လၢကစၢ်သးဘိယ့ၣ်ၡူးခရံာ်န့ၣ်န့ၣ် မ့ၢ်ယွၤနီၢ်နီၢ်အံၤန့ၣ်လီၤ. မ်ကစၢ်ယွၤအဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ဃ့ယွၤအတၢ်ဆိၣ်ဂ့ၤ စီဆှံသ့တၢ်လၢပၢ်သးဘိယွၤဧၢ, လံာ်စီဆှံတတီၤအံၤသိၣ်လိပှၤတၢ်အါမံၤလၢအဘၣ်ဃးဒီးပကစၢ်သးဘိယ့ၣ်ၡူးခရံာ်အိၣ်ဒီးအစိကမီၤလၢဟီၣ်ခိၣ်, ကစၢ်သးဘိယ့ၣ်ၡူးခရံာ်အိၣ်ဒီးတၢ်စိတၢ်ကမီၤလၢတၢ်အိၣ်အသး တၢ်မၤအသး တၢ်သံတၢ်ပှၢ်သ့ၣ်တဖၣ်, ဒီးပတုၤလၢတၢ်မူလီၤထူလီၤယိာ်ဒီးတၢ်စံၣ်ညီၣ်အံၤန့ၣ်လီၤ. လၢတၢ်န့ၣ်အဃိသတးကစၢ်ယွၤဧၢ, သိၣ်လိပှၤတၢ်သ့ၣ်တဖၣ်ဒ်သိးပကနာ်ကစၢ်သးဘိယ့ၣ်ၡူးခရံာ်လၢလၢပှဲၤပှဲၤ, အိၣ်မူဒ်အတကလုၢ်ကထါတၢ်မ့ၢ်တၢ်ဒ်အမၤတၢ်အသိးန့ၣ် ပကမၤပှဲၤမၤစၢၤက့ၤပှၤတက့ၢ်. ဆိၣ်ဂ့ၤက့ၤ ပှၤဘၣ်ကီဘၣ်ခဲ ပှၤဘၣ်ဃ့ၢ်မှံဟးဖျိး ပှၤသူၣ်လီၤဘှံးသးလီၤတီၤ, ဒီးလၢနံၣ်ဧိၤလါဧိၤသ့ၣ်တဖၣ် ကထံၣ်န့ၢ်တၢ်အိၣ်ဘှံး လၢပကစၢ်သးဘိယ့ၣ်ၡူးခရံာ် တၢ်ပူၤဖျဲးလၢကစၢ်သးဘိယ့ၣ်ၡူးခရံာ်အပူၤ, ဒီးပဒိးန့ၢ်ဘၣ်နံၣ်သဘျ့လံ, ပဒိးန့ၢ်ဘၣ် လွတ်လပ်ရေး, ပဒိးန့ၢ်ဘၣ် independence, ဘၣ်ဆၣ်က့န့ၣ်ဒီး ပအိၣ်ဒ်လၢတၢ်စၢဃာ်အကလုာ်ကလုာ်မျိုးမျိုးလီၤ. လၢတၢ်အဲၣ်ဃီပဃ့ထီၣ်သးညီလၢနၤ, ပဝဲခဝ့ၡၢၣ်ဖိလံၤသ့ၣ်တဖၣ် ကီၢ်ဖိလံၤသ့ၣ်တဖၣ် ပှၤကလုာ်ပှၤကညီသ့ၣ်တဖၣ် ထံဖိကီၢ်ဖိသ့ၣ်တဖၣ် ပကပူၤဖျဲးထီၣ်လၢတၢ်စၢဃာ် ဒီးပူၤဖျဲးတၢ်အၢတၢ်သီ တၢ်သူၣ်ခံးသးနၤ ဒီးတၢ်က့ၣ်တၢ်ကျူသ့ၣ်တဖၣ်အပူၤ, ဒီးပကနုာ်ဘၣ်ဆူယွၤအတၢ်ကပီၤ ယွၤအတၢ်အဲၣ်တၢ်ကွံ ယွၤအတၢ်ကဟုကယာ် ယွၤအတၢ်မၤစၢၤ ယွၤအတၢ်ထူၣ်ဖျဲးအပူၤကသ့ဒၣ်ဝဲ, ဆိၣ်ဂ့ၤက့ၤပှၤ မၤစၢၤက့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်.